နၤလၢအဂ့ၤ တမူတကိးသ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနံၤညါယအိၣ်ဒီးတၢ်ကစီၣ်တခါနီၤ လၢယအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်ဒိၣ်မးနီၤ, ယ post လီၤလၢလံာ်မဲာ်ဖျၢၣ်န့ၣ် တကၠိဖိလံနီၤ, ယတဲလၢအိၣ်ခိးလၢတၢ်အကီၢ်ရ့ၣ်ခိၣ်နီၤ ဝဲဒၣ်ကပာ်ဖျါထီၣ်ဝဲ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ဘၣ်ဆၣ်သနာ်က့ဒီး တုၤခါအံၤနီၤ ယတထံၣ်လၢတၢ်ကီၢ်ရ့ၣ်ခိၣ်ပာ်ဖျါဒံးဘၣ်. အဃိသတးန့ၣ်နီၤ တၢ်ကစီၣ်တခါအံၤနီၤ ယလဲၤထံၣ်ချုးဝဲဒၣ်လၢ Echan အ page နီၤ အဝဲဒၣ်ကွဲးလီၤဝဲဒၣ်ဘၣ်ဃးဒီး တၢ်ဆူးတၢ်ဆါတခါအံၤအဂ့ၢ်ဖဲဝ့ၢ်မဲၢ်ဆီးအပူၤန့ၣ်လီၤ. Echan န့ၣ်ကွဲးလီၤဝဲဒၣ်ဖဲတနံၤညါလီၤ ဖဲ 23 3 2020 နီၤ တၢ်ဆၢကတီၢ်န့ၣ် ကွဲးဝဲဒၣ်ဖဲအပူၤကွံာ် 2 နၣ်ရံၣ်ဘျဲၣ်အံၤနီၢ်ဆိလီၤနီၤ. ကွဲးဝဲဒၣ်ဒ်အံၤ จังหวัดตากพบผู้ติดเชื้อโควิด-19 รายแรก တဲဝဲဒၣ်လၢတၢ်အကီၢ်ရ့ၣ်န့ၣ် ထံၣ်ဝဲဒၣ်ပှၤလၢအဘျးဒီးတၢ်ဆါ COVID 19 တိခိၣ်ကတၢၢ်တဂၤလံန့ၣ်လီၤ. ကွဲးကဒီးဆူမဲာ်ညါဒ်အံၤ တဲဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ် လၢအဘၣ်ဃးဒီးတၢ်အိၣ်ဆူၣ်အိၣ်ချ့ လၢတၢ်ဆါဟံၣ်တတီၤလၢဝ့ၢ်မဲၢ်ဆီးပူၤနီၤ တဲဝဲဒၣ် ခါခါအံၤန့ၣ် တဲဝဲဒၣ်ထံၣ်ဝဲဒၣ်ပှၤဘၣ်ဒီး virus COVID 19 အတၢ်ဆါတဂၤလံနီၤ မ့ၢ်ပှၤပၣ်ကံးစထၣ်ဖိ တမ့ၢ်ယိၤဘၣ်နီၤ, မ့ၢ်ပှၤပၣ်ကံးစထၣ်ဖိနီၤ ဒီးပှၤတဂၤအံၤန့ၣ် အဝဲဒၣ်အိၣ်တၢ်ဆိးတၢ်လီၢ်ဖဲဝ့ၢ်မဲၢ်ဆီးပူၤနီၤ ဒီးတကးဒံးဘၣ် ပှၤတဂၤအံၤန့ၣ် တဲဝဲဒၣ် အဝဲလဲၤထီၣ်လဲၤလီၤဝဲဒၣ်လၢကဘီသန့ အခီပညီဖဲသူမှဲနံၤနီၤ ပှၤဆါတၢ်အလီၢ် မ့ၢ်လၢတဲဝဲဒၣ် အဝဲဒၣ် တဲဝဲတၢ်လီၢ်လၢအလဲၤဝဲဒၣ်န့ၣ် မ့ၢ်ဝဲတၢ်လီၢ်လၢပှၤဆါဝဲဒၣ်ကါ second hand နီၤ ခီပညီကါသ့ၣ်တဖၣ်အံၤန့ၣ် ဘၣ်တၢ်ဆှၢနုာ်လီၤအီၤလၢကီၢ်ပယီၤအပူၤန့ၣ်လီၤ. ဒီးဝံၤဘျီန့ၣ် တဲဝဲဒၣ် ပှၤတဂၤအံၤန့ၣ် ပှၤပၣ်ကံးစထၣ်ခွါတဂၤအံၤန့ၣ် အဝဲဒၣ်ဟဲက့ၤ ဒီးလဲၤဝဲဒၣ်လၢယိၤကိးဝဲဒၣ် ชุมชนอิสลาม နီၤ လၢအံၣ်စလၣ်အိၣ်ဆိးအလီၢ်ဖဲဝ့ၢ်မဲၢ်ဆီးအပူၤ နီၤ မ့ၢ်လၢတဲဝဲဒၣ်ဖဲမုၢ်ယဲၢ်နံၤအပူၤကွံာ်န့ၣ် အဝဲဒၣ်လဲၤဘါတၢ်လၢကီၤလၤတၢ်ဘါအလီၢ် ဖဲမဲၢ်ဆီးဝ့ၢ်ပူၤန့ၣ်လီၤ. ဝံၤဘျီန့ၣ် ဖဲမဟါတနံၤ တဲဝဲဒၣ် ပှၤလၢအဘၣ်တၢ်ဆါတဂၤအံၤန့ၣ် ဘၣ်တၢ်ဆှၢအီၤလၢမဲၢ်ဆီးအတၢ်ဆါဟံၣ် ဒီးဘၣ်တၢ်လဲၤမၤကွၢ်အသွံၣ် လဲၤမၤကွၢ်ဝဲဒၣ် COVID 19 အဃၣ်န့ၣ်လီၤ. ဒီးတၢ်ကစီၣ်န့ၣ် တဲကဒီးဝဲဒၣ်ဒ်အံၤနီၤ, ဒိးန့ၢ်ဘၣ်ဝဲဒၣ်တၢ်ကစီၣ်နီၤ လၢမဲၢ်ဆီးအတၢ်ဆါဟံၣ်န့ၣ် တဲဝဲဒၣ်တူၢ်လိာ်ဝဲဒၣ်ပှၤတဂၤအံၤနီၤ လၢကလဲၤမၤကွၢ်ဝဲဒၣ်အသွံၣ် မ့ၢ်လၢပှၤတဂၤအံၤန့ၣ်နီၤ အိၣ်ဒီးအတၢ်ကူးတၢ်ကဆှဲ နီၤ ခီပညီလိၤလိာ်သးဒီးပှၤလၢအထီၣ်ကးဒီး COVID 19 သ့ၣ်တဖၣ်န့ၣ် အတၢ်ဆါနီၤ အဃိသတးန့ၣ် မဲၢ်ဆီးတၢ်ဆါဟံၣ်န့ၣ် တဲဝဲဒၣ်နီၤ ကူစါနီၤ မၤကွၢ်ဝဲဒၣ်ပှၤတဂၤအံၤ နီၤ အတၢ်ဟူးတၢ်ဃၢ်တပျၢ်ဃီန့ၣ်လီၤ. ဒီးတဲဝဲဒၣ်နီၤ တုၤမ့ၢ်လၢတၢ်မၤကွၢ်နီၤ အမိၢ်လံၤမိၢ်ပှၢ်ဖျါထီၣ်ဘျီန့ၣ် ထံၣ်န့ၢ်ဘၣ်ဝဲဒၣ်လၢ ပၣ်ကံးစထၣ်ခွါတဂၤအံၤန့ၣ် အိၣ်ဒီးအတၢ်ဟူးတၢ်ဃၢ်လၢပကိးဝဲဒၣ်လၢ positive နီၤ ယိၤတဲဝဲဒၣ်လၢ ผลบวก တၢ်လၢ ผลบวก န့ၣ် အခီပညီ နဘၣ်ဒီးတၢ်ဆါတခါန့ၣ် လီၤတံၢ်လီၤဆဲးလံန့ၣ်လီၤ. အဃိသတးဒီး ကသံၣ်သရၣ်သ့ၣ်တဖၣ်နီၤ ပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ် ကရီနုာ်လီၤဝဲဒၣ်တၢ်လီၢ်လၢ ပၣ်ကံးစထၣ်ခွါတဂၤအံၤန့ၣ် လဲၤဝဲဒၣ်အဆူၣ်ကတၢၢ်နီၤ အခီပညီလၢတၢ်ဆါဝဲဒၣ်ကါ second hand အလီၢ် ဝံသးစူၤတမ့ၢ်တၢ်ဆါကါဘၣ် တၢ်ဆှၢနုာ်ကါ second hand အလီၢ် ဒ်သိးဒီးကဆှၢနုာ်လီၤလၢကီၢ်ပယီၤပူၤသ့ၣ်တဖၣ်အလီၢ်န့ၣ်လီၤ. ကသံၣ်သရၣ်သ့ၣ်တဖၣ်န့ၣ် ကရီနုာ်လီၤဝဲဒၣ်ဆူတၢ်လီၢ်ဖဲန့ၣ်တဘျီဃီန့ၣ်လီၤ. တဲဝဲဒၣ်မ့မ့ၢ်အဂ့ၢ်အကျိၤလၢလီၤတံၢ်လီၤဆဲးသ့ၣ်တဖၣ်န့ၣ် ပကဘၣ်အိၣ်ခိးကနၣ်ကဒီးလၢတၢ်အကီၢ်ရ့ၣ်ခိၣ်ကပာ်ဖျါထီၣ်ကဒီးဝဲဒၣ် လီၤတံၢ်လီၤဆဲးတဘျီကဒီးဘၣ်ဃးဒီးတၢ်ဂ့ၢ်တခါအံၤန့ၣ်လီၤ. အဃိသတးန့ၣ် တၢ်ကစီၣ်လၢယတဲဖျါထီၣ် ဒီးတၢ်ကစီၣ်လၢ Echan ပာ်ဖျါထီၣ်ဝဲဒၣ်တခါအံၤန့ၣ် မ့ၢ်တၢ်ကစီၣ်တခါဃီ အဃိသတးဒီးန့ၣ် အဝဲအံၤန့ၣ် တမ့ၢ်လၢမျးကယၤပှဲၤပှဲၤဒံးဘၣ်နီၤ တဲဆိတမူတကိးသ့ၣ်တဖၣ်နီၤ ဘၣ်မတၤဒ်လဲၣ်န့ၣ် Echan တဲဝဲဒၣ်လံ ပကအိၣ်ခိးဒံးလၢတၢ်ကီၢ်ရ့ၣ်ခိၣ် ဟဲထီၣ်တဲလီၤဝဲဒၣ်တဘျီကဒီး ဒီးပကပာ်ပနီၣ်ဃာ်လၢတုၤမ့ၢ်လၢတၢ်ကီၢ်ရ့ၣ်ခိၣ်ဟဲလီၤတဲဝဲဒၣ်လီၤတံၢ်လီၤဆဲးဘျီန့ၣ် ပကပာ်ပနီၣ်လၢတၢ်ကစီၣ်ဝဲအံၤန့ၣ် မ့ၢ်တၢ်ကစီၣ်လၢအမ့ၢ်အတီလီၤတံၢ်လီၤဆဲးလံန့ၣ်လီၤ. အဃိသတးဒီးန့ၣ် အဝဲအံၤန့ၣ် တမ့ၢ်မျးကယၤပှဲၤပှဲၤဒံးဘၣ်, တမ့ၢ်မျးကယၤပှဲၤပှဲၤဒံးဘၣ်, မ့ၢ်ဒၣ်ထဲတနီၤဒံးဒၣ်တၢ်န့ၣ်လီၤ. ကိးယူၢ်ပူၤသးဂ့ၤထီၣ်ကဒီးလံ. ကဲ ပကလဲၤဆူမဲာ်ညါတပတီၢ်ကဒီးနီၤ, ကလဲၤဆူမဲာ်ညါတပတီၢ်ဒီးန့ၣ် ယကဒုးကွၢ် အဝဲဒၣ်တမူတကိးသ့ၣ်တဖၣ်လၢ အဝဲဒၣ် ပၣ်ကံးစထၣ်ပိာ်ခွါတဂၤအံၤ ဒီးအတၢ်အဲၣ်တီယိၤမုၣ်နီၤ, အမ့ၢ်နီၢ်ဆိလၢကၠိသရၣ်ညါ အဝဲဒၣ်အတၢ်လဲၤတၢ်က့ၤအလီၢ် ဘၣ်တၢ်ကွဲးနီၣ်ကွဲးဃါဃာ်ဝဲဒၣ်ဒ်အံၤ, ဖဲလါမၢ်ၡးအသီ 20 နီၤ တၢ်ဆၢကတီၢ် 5 နၣ်ရံၣ်တခီဟါခီလီၤ. တဲဝဲဒၣ် အဝဲဒၣ်လဲၤပှ့ၤန့ၢ်ဝဲဒၣ် အဝံသးစူၤ အဝဲဒၣ်လဲၤအိးထီၣ်န့ၢ်ဝဲဒၣ် အတၢ်အဲၣ်တီ condo အခီပညီကၠိသရၣ်မုၣ်တဂၤအံၤန့ၣ် လဲၤအိးထီၣ်န့ၢ်ဝဲဒၣ် အတၢ်အဲၣ်တီ Pakistan တဂၤအံၤန့ၣ် အ condo ဒ်သိးဒီးကလဲၤမံဝဲဒၣ်အဂီၢ်န့ၣ်လီၤ. ဖဲ 5 နၣ်ရံၣ်တခီ အသီ 20 ဒီးဖဲအသီ 20 တၢ်ဆၢကတီၢ် 9 နၣ်ရံၣ်မုၢ်နၤခီန့ၣ် တၢ်ဒီတၢ်အဲၣ်တီခံဂၤအံၤန့ၣ် အဝဲလဲၤအီၣ်ဝဲဒၣ်တၢ်အီၣ်လီၢ်တတီၤ ပကိးဝဲဒၣ်လၢ วิวดอย လၢမဲၢ်ကါစး လဲၤအီၣ်ဝဲဒၣ်မ့ၤဖဲန့ၣ်န့ၣ်ခံဂၤန့ၣ်လီၤ. ဒီးဝံၤဘျီန့ၣ် တၢ်တနၤဃီဖဲန့ၣ်န့ၣ် 22 နၣ်ရံၣ် အခီပညီအနၣ်ရံၣ် 10 မုၢ်နၤခီန့ၣ် အဝဲဟဲက့ၤဝဲဒၣ် ဟဲက့ၤဝဲဒၣ်လၢကၠိသရၣ်အဟံၣ်န့ၣ်လီၤ. အခီပညီလၢကၠိ တၢ်လၢကၠိယိၤကၠိန့ၣ် ပှၤတ့ဃာ်န့ၢ်ဒီးကၠိသရၣ်အဟံၣ်နီၤ. အဃိသတးဒီးကၠိသရၣ်မုၣ်တဂၤန့ၣ် လဲၤအီၣ်တၢ်ဒီးအတၢ်အဲၣ်တီဝံၤဘျီန့ၣ် အဝဲဟဲက့ၤလၢကၠိသရၣ်အဟံၣ် ဖဲမုၢ်နၤခီအနၣ်ရံၣ် 10 န့ၣ်လီၤ. ဒီးဖဲ 21 သီအနံၤန့ၣ် ဖဲမုၢ်ထူၣ်တၢ်ဆၢကတီၢ် 12 နၣ်ရံၣ်အမံးနံး 30 န့ၣ် အဝဲဒၣ်ကွဲးလီၤသးဒီးအတၢ်အဲၣ်တီခွါပှၤ Pakistan တဂၤအံၤန့ၣ် လဲၤအီၣ်ကဒီးဝဲဒၣ်မ့ၤလၢတၢ်အီၣ်ဆဲၣ်တဖျၢၣ် ပကိးဝဲဒၣ်လၢ ร้านบ้านคุณนาย တဲဝဲဒၣ်တၢ်ပိာ်မုၣ်အကၠိသရၣ်မုၣ်တဂၤန့ၣ် လဲၤအီၣ်တၢ်ဒီးအတၢ်အဲၣ်တီ Pakistan ဖဲန့ၣ် ဝံၤဘျီန့ၣ် ဖဲ 21 သီနံၤန့ၣ် မုၢ်ဃ့လီၤ 2 နၣ်ရံၣ်အမံးနံး 20 အဝဲဒၣ်လဲၤစံၣ်အလိၤ လၢတၢ်ဆါဟံၣ်တတီၤ ဘၣ်ဆၣ်နာ်က့တကွဲးဖျါတၢ်ဆါဟံၣ်အမံၤဘၣ်နီၤ. အဝဲန့ၣ်ကၠိသရၣ်မုၣ်တဂၤန့ၣ်နီၤ. ဝံၤဘျီန့ၣ် မုၢ်ဃ့လီၤ 3 နၣ်ရံၣ်အမံးနံး 50 န့ၣ် ကၠိသရၣ်မုၣ်တဂၤအံၤ ဝဲလဲၤပှ့ၤအီၣ်ဝဲဒၣ် coffee လၢကိးဝဲဒၣ် coffee ဆဲၣ်န့ၣ် မ့ၢ်ဝဲဒၣ်လၢ ร้านฟินแลนด์ အိၣ်ဝဲဒၣ်လၢ ปั๊มน้ำมันเอสโซ่ ဖဲအဲၣ်ဆိတၢ်ဘိသိအလီၢ် ဝံၤဘျီန့ၣ် တဲဝဲဒၣ် ဖဲ မုၢ်ဃ့လီၤ 4 နၣ်ရံၣ်အမံးနံး 30 န့ၣ် အဝဲဒၣ်လဲၤပှ့ၤဝဲဒၣ်တၢ်အီၣ်ဖဲ 7-Eleven ဖဲ ปตท. မဲၢ်ပးတၢ်ဘိသိအလီၢ် ဒီးဝံၤဘျီန့ၣ် တဲဝဲဒၣ်လဲၤဟ့ၣ်လီၤဝဲဒၣ်အတၢ်အဲၣ်တီ Pakistan န့ၣ် လၢ condo လၢလဲၤအိးထီၣ်န့ၢ်ဝဲဒၣ်လီၢ်မံအလီၢ်န့ၣ်လီၤ. ဝံၤဘျီန့ၣ် ဟဲက့ၤဟ့ၣ်လီၤဝဲဒၣ် အတၢ်အဲၣ်တီတဂၤလၢကသံၣ် ဒ်သိးဒီးကအီၣ်ဝဲဒၣ်ကသံၣ်အဂီၢ်န့ၣ်လီၤ. အခီပညီအတၢ်န့ၣ်ထီၣ်ကးလၢန့ၣ်လံ ထီၣ်ကးလၢန့ၣ်လံ ကၠိသရၣ်မုၣ်အံၤတသ့ၣ်ညါလီၤသးဒံးဘၣ် ကဆိကမိၣ်ဝဲဒၣ်လၢ အတၢ်အဲၣ်တီခွါ Pakistan န့ၣ် ကမ့ၢ်ဒၣ်အတၢ်ကူၣ်တၢ်ကဆှဲယိယိန့ၣ်လီၤ. ဝံၤဘျီန့ၣ် ဖဲ 22 သီန့ၣ် တၢ်ဆၢကတီၢ် 11 နၣ်ရံၣ်န့ၣ် အဝဲဒၣ် ကွဲဝဲဒၣ်အတၢ်အဲၣ်တီခွါန့ၣ် လဲၤဝဲဒၣ်လၢတၢ်ဆါဟံၣ် โรงพยาบาลแม่สอดราม လဲၤဝဲဒၣ်ခံဂၤန့ၣ် ဝံၤဘျီန့ၣ် တၢ်ဆၢကတီၢ် 12 နၣ်ရံၣ်တခီ ဖဲလါထီၣ် 22 သီအနံၤန့ၣ် အဝဲဒၣ်လဲၤအိၣ်ဝဲဒၣ်ကသံၣ်သရၣ်လၢတၢ်ဆါဟံၣ်မဲၢ်ဆီးပူၤ ဒ်သိးဒီးကလဲၤမၤကွၢ်ဝဲဒၣ်အတၢ်ဃၢ် COVID 19 အတၢ်ဃၢ်န့ၣ်လီၤ. ဒီးဖဲန့ၣ်ဆၢကတီၢ်ခါန့ၣ် တဲဝဲဒၣ် ဖဲတၢ်ဆၢကတီၢ်မုၢ်ဃ့လီၤ 2 နၣ်ရံၣ်တခီန့ၣ် လဲၤပှ့ၤန့ၢ်ဝဲဒၣ်အတၢ်အဲၣ်တီခွါန့ၣ် အတၢ်ဖဲ 7-Eleven ဖဲမဲၢ်ဆီးတၢ်ဆါဟံၣ်မဲာ်ညါ လဲၤပှ့ၤန့ၢ်ဝဲဒၣ်အတၢ်အဲၣ်တီ အတၢ်အီၣ်ဖဲ 7-Eleven တီတီဖဲမဲၢ်ဆီးတၢ်ဆါဟံၣ်မဲာ်ညါတဖျၢၣ်န့ၣ်လီၤ. ဝံၤဘျီန့ၣ် မုၢ်ဃ့လီၤ 3 နၣ်ရံၣ်ဖဲလါထီၣ် 22 သီန့ၣ် အဝဲဒၣ်ဟဲက့ၤဝဲဒၣ်လၢ condo ဟဲက့ၤဝဲဒၣ်လၢ condo န့ၣ်လီၤ. ဝံၤဘျီန့ၣ် ဖဲမုၢ်ဃ့လီၤ 5 နၣ်ရံၣ်တခီန့ၣ် အဝဲဒၣ်လဲၤကၠီၤန့ၢ်ဝဲဒၣ်အတၢ်အဲၣ်တီ အခွါန့ၣ် လၢယၣ် ဒီးဆ့ကၤ ဒီးလဲၤကၠီၤန့ၢ်ဝဲဒၣ် ဝံသးစူၤ ဒီးလဲၤကၠီၤန့ၢ်ဝဲဒၣ်အတၢ်အဲၣ်တီခွါန့ၣ် လၢတၢ်ဆါဟံၣ် မဲၢ်ဆီးတၢ်ဆါဟံၣ်န့ၣ်လီၤ. ဒီးတနံၤဃီန့ၣ် မုၢ်ဃ့လီၤ 6 နၣ်ရံၣ်န့ၣ် အဝဲဒၣ်သရၣ်မုၣ်တဂၤန့ၣ် အဝဲဟဲက့ၤဝဲဒၣ်လၢကၠိသရၣ်အဟံၣ်အိၣ်ဘှံးအလီၢ်န့ၣ်လီၤ. ဝံၤဘျီန့ၣ် ဒီးလၢမုၢ်နၤခီတီၢ်န့ၣ် ဖဲမုၢ်နၤခီ 9 နၣ်ရံၣ် 41 ပနံးန့ၣ် အဝဲဒၣ်လဲၤအီၣ်ကဒီးဝဲဒၣ်မ့ၤဖဲတၢ်အီၣ်လီၢ်တတီၤကိးဝဲဒၣ် ครัวรักกัน ယဆိကမိၣ်သးလၢအဝဲအံၤဒီးကလဲၤက့ၤဝဲဒၣ်တဂၤလီၤ. တၢ်အတၢ်အဲၣ်တီန့ၣ်ဘၣ်ဒီးကအိၣ်လၢတၢ်ဆါဟံၣ် ယတဲတဘၣ်ဘၣ်နီၤ အဝဲန့ၣ် ယတယာ်တၢ်လီၤ. ဝံၤဘျီန့ၣ် ဟဲက့ၤသကိးဝဲဒၣ်လၢ condo ဘၣ်တဘၣ်ကလဲၤအီၣ်တပူၤဃီ ဘၣ်တဘၣ်ကလဲၤအီၣ်တပူၤဃီ ဝံၤဘျီန့ၣ် ဟဲက့ၤလၢ condo န့ၣ်လီၤ. ဒီးဖဲတနံၤညါအံၤန့ၣ်လီၤနီၤ ဖဲ 23 သီအံၤန့ၣ် တၢ်ဆၢကတီၢ်ဖဲမုၢ်ထူၣ် 14 ပနံးန့ၣ် လဲၤပှ့ၤကဒီးဝဲဒၣ် coffee လၢဆဲတဖျၢၣ်ကိးဝဲဒၣ် Mrs Rista ယဖးမ့ၢ်ကမၣ်ဝံသးစူၤနီၤ ဝံၤဘျီန့ၣ် က့ၤဝဲဒၣ်လၢ condo ဒီးဖဲမုၢ်ဃ့လီၤ 3 နၣ်ရံၣ်တနံၤညါအံၤန့ၣ်လီၤ. ကသံၣ်သရၣ်လၢတၢ်ဆါဟံၣ် phone ဃီၤလၢအအိၣ်ဒီးတဲပၠးဝဲဒၣ် လၢအတၢ်အဲၣ်တီအသွံၣ်အဂ့ၢ်အကျိၤန့ၣ်လီၤ. အတၢ်အဲၣ်တီအသွံၣ်အဂ့ၢ်ကျိၤန့ၣ်ဒီး ဒ်သိးဒီးယတဲမုၢ်ကီးန့ၣ်လီၤ. ကသံၣ်သရၣ်တဲဝဲဒၣ်လၢ အဝဲဒၣ်တၢ်မၤကွၢ်န့ၣ် ဟဲထီၣ်ဝဲဒၣ်လၢ positive ผลเลือดบวก အခီပညီ အတၢ်အဲၣ်တီပှၤပၣ်ကံစထၣ်တဂၤအံၤန့ၣ် အိၣ်ဒီး COVID 19 အတၢ်ဆါန့ၣ်လီၤ. အဝဲအံၤန့ၣ် ပကတဲတ့ၢ်မးလၢ တုၤမ့ၢ်လၢယဖးပၠးတမူတကိးသ့ၣ်တဖၣ်ဘျီန့ၣ် ပထံၣ်ဘၣ်လၢ ပှၤဒီတၢ်အဲၣ်တီခံဂၤလဲၤလၢတၢ်လီၢ်တဘျုးတီၤညါ ဒီးကၠိသရၣ်မုၣ်တဂၤအံၤ လဲၤစ့ၢ်ကီးလၢတၢ်လီၢ်တစှၤတီၤဘၣ် လဲၤလၢတၢ်အီၣ်ဆဲခံဖျၢၣ်သၢဖျၢၣ်ညါ, လဲၤလၢ coffee ဆဲခံဖျၢၣ်သၢဖျၢၣ်ညါ, လဲၤလၢ 7-Eleven တဘျုးဖျၢၣ်ညါ, မ့မ့ၢ် condo ဒီးဘၣ် အကၠိသရၣ်အဟံၣ်အိၣ်ဘှံးလီၤန့ၣ် ဟးထီၣ်ဟးလီၤလဲၣ်ကိလီၤ. အဃိသတးဒီးန့ၣ် အတၢ်ဟးထီၣ်ဟးလီၤအကျဲအံၤန့ၣ် ကတိၤလိာ်သးဒီးပှၤပှဲၤဂၤလဲၣ်, ကဟးတပျးဘၣ်လိာ်သးဒီးပှၤကညီအဂၤပှဲၤဆံလဲၣ် ပတဲတဘၣ်ဘၣ်. ဒီးတဲကဒီးဝဲဒၣ်လၢ 7-Eleven ဖဲမဲၢ်ပၣ်န့ၣ်ဒီး အဝဲဒၣ် လဲၤဝဲနုာ်ကဒီးဝဲဒၣ်က့ၤ ဒီးယကွၢ်ဒီးတၢ်ဆၢကတီၢ်ခီ အဝဲဒၣ်လဲၤဝဲလီၤဝဲဒၣ်ဖဲ 7 ဖဲမဲၢ်ပၣ်န့ၣ် လၢ 21 သီကိးညါ, ယလဲၤလၢ 22 သီ, ယဟဲက့ၤဝဲနုာ်ဖဲမဟါမုၢ်နၤခီန့ၣ် ကိးညါ အတၢ်န့ၣ် အဝဲလဲၤဆိလၢယမဲာ်ညါ, လဲၤဆိလၢယမဲာ်ညါန့ၣ် အဝဲဒၣ် အလဲၤဝဲဒၣ်လၢမုၢ်ဃ့ၢ်လီၤ 4 နၣ်ရံၣ်ဘျဲၣ် ယဲဒၣ်ယဟဲက့ၤဝဲနုာ်လၢမုၢ်နၤခီအနၣ်ရံၣ် 10 ဃၣ်ဃၣ်ညါ, အဃိသတးဒီး ယဆိကမိၣ်တၢ်ဆူးတၢ်ဆါမ့ၢ်အိၣ်တ့ၢ်ဖဲန့ၣ်ဒီး ကသံလီၤအသး ယဆိကမိၣ်တဘျုး တၢ်ဆၢတနံၤဘျဲၣ်ညါ, အဃိသတးဒီး ပူၤဒုၣ်ပူၤဒါ ပှၤကညီတဲဝဲခွံတလၣ်, ပူၤဒ်လဲၣ် ပူၤကစၢ်ပူၤခိၣ်ဖျဲၣ်ခံ ဒ်န့ၣ်, အဃိသတးဒီး ခွံသရၣ်ပူၤခိၣ်ဖျဲၣ်ခံဃီ ပှၤတဲဝဲဒၣ်ဒ်န့ၣ် အဃိသတးဒီးအဝဲအံၤန့ၣ်ဒီး ဒ်သိးဒီးယတဲန့ၣ်လီၤနီၤ, အဲၣ်ဒိးဒုးသ့ၣ်ညါဆိတမူတကိးသ့ၣ်တဖၣ် အဝဲအံၤန့ၣ် ပကဘၣ်အိၣ်ခိးကွၢ်လၢတၢ်ကီၢ်ရ့ၣ်ခိၣ် အဝဲဒၣ်ကတဲဖျါထီၣ်လီၤတံၢ်လီၤဆဲးဝဲဒၣ်တဘျီကဒီး, ဒုးသ့ၣ်ညါဆိတမူတကိးဆိဘၣ်စဲးထဲအံၤလီၤ. တၢ်ဘျုးလီၤ.